Yekorde kamarsh kamarsh andakhte zamin, yekorde kashkek pashun sadame dide. Yekorde kamarsh kamarsh alhamdulillah ayyam. Dorost shod un kashkek pa inshallah. Be hamin zudi. Khub mishe, dar salamati kamel hastan, tavajoh hamin hafte pish ke az azizan ke ba ushun didar dashtan, un bahs pishani ke iran goftan, ina araq khude, taraf ke zudi pusht gush shode ke amma asla mushakhas nist, va unam mudava shode, dar salamati kamel be sar mibare. Dushman dare ba bahanehay mukhtalef mikhad ye chizi, soti, tasviri, chizi azash bigire. ကဲ အိၣ်ဆူၣ်အိၣ်ချ့ကိးဂၤဒဲး ထံၣ်လိာ်သးဒီးယၤလၢ Karen Knowledge Talk Channel အသီတဘျီလၢတနံၤညါအံၤ လါမ့ၤ 9 သီ 2026 ဟါလီၤကီတၢ်ကစီၣ်ခံဘိတဘိန့ၣ်လီၤ. အဝဲ ကတဲတၢ်ဂ့ၢ်ဘၣ်ဃးလၢ Iran တၢ်ဂ့ၢ်တၢ်ကျိၤမ့ၢ်နီၤ, ဒီး 48 နၣ်ရံၣ်တလၢလံ ဒီးအဝဲ ကီၢ်ခိၣ် Donald Trump အိၣ်ခိးဝဲဒၣ်တၢ်စံးဆၢကဟဲဝဲဒၣ်လၢ Iran တခီပၤ ဒီးတနၢ်ဟူနၢ်ပှ့ၤတၢ်နီတမံၤဘၣ်, ဒီးစံးတၢ်န့ၣ် Iran န့ၣ်နီၤ အဝဲဒၣ် တ စိတ်ဝင်စား ဝဲဒၣ်လၢ ကဟဲမၤဝဲဒၣ်တၢ်အၢၣ်လီၤတဘျီညါ ဒ်သိးလၢအမဲရကၤဃ့ဝဲဒၣ်ခဲလၢာ်အသိးန့ၣ်ဘၣ်. ဒီး Iran န့ၣ် တဲဝဲဒၣ်လၢပဝဲဒၣ်န့ၣ် တဲဝဲဒၣ်ပမ့ၢ်မၤဝဲဒၣ် တၢ်မုာ်တၢ်ခုၣ်လၢစီၤနီၢ်ခိၣ် ပမ့ၢ်စဲလီၤမံၤ ဘၣ်မနုၤလၢအမဲရကၤတဲဝဲဒၣ်လၢ အိၣ်ခိးဝဲဒၣ်လၢ Iran န့ၣ် ကဘၣ်စဲလီၤအမံၤလီၤနီၤ. သနာ်က့လၢတဒူၣ်အီၤဒုးတဲဝဲဒၣ်လၢပတစဲလီၤပမံၤဘၣ်နီၤ. ဝဲပကစဲလီၤပမံၤဒၣ်န့ၣ် ပကစဲလီၤဒၣ်ပမံၤန့ၣ် ထဲဒၣ်လၢခီပညီတၢ်အိၣ်သးလၢ ကနၣ်ဝဲ တၢ်အိၣ်သးမ့ၢ်အဆံးမ့ၢ်ပျံၤမ့ၢ်နီၤ မ့ၢ်ကြၢးစဲလီၤဘၣ်စဲလီၤန့ၣ်လီၤ. ဘၣ်ခီဖိသးလၢ အမဲရကၤတၢ်ဃ့သ့ၣ်တဖၣ်န့ၣ်ဒီး တဲဝဲဒၣ်အတၢ်ဆိၣ်တလၢလၢအဂီၢ် ဘၣ်လၢ nuclear တၢ်ဂ့ၢ်န့ၣ် နကဘၣ်တဲသကိးဖးယံာ်နီၤ နကလီၢ်ကီၢ်ပဘိပာ် 24 48 နၣ်ရံၣ်တန့ၢ်ဘၣ် ဒီးတဲဝဲဖးယံာ်လံဒီးတန့ၢ်ဘၣ်. ဒီးခဲခဲန့ၣ်ဖျါသးလၢ တၢ်လၢကဘၣ်မၤဝံၤဆိန့ၣ် ဘၣ်ဃးလၢ TDC Hormuz Strait တၢ်ဂ့ၢ်ခါန့ၣ်လီၤ. ဒ်သိးပတဲန့ၣ်ဒီး အမဲရကၤန့ၣ် ခဲခဲန့ၣ် ဒ်သိးပတဲန့ၣ် က့ၤတဲကဒါဝဲဒၣ်ဘၣ်ဃးဒီး Project Freedom ဘၣ်ဃးလၢတၢ်ကဝဲနုာ်လီၤဝဲဒၣ်ဒီး ကလဲၤတွံၢ်ထီၣ်ဝဲဒၣ်ကဘီလၢအိၣ်ကသးထီၣ်ဝဲဒၣ် 1500 ဆူ 2000 ဃၣ်ဃၣ်န့ၣ်ဒီး ပှၤနီၣ်ကဘီဖိ crew သ့ၣ်တဖၣ်န့ၣ် အိၣ်ကသးထီၣ်ဖဲန့ၣ် အဂၤ 2000 ဃၣ်ဃၣ်န့ၣ်ဒီး နပာ်ဖဲန့ၣ် ကဘဲးဘဲးတသ့ဘၣ် အသီ 30 ဘျဲၣ်လံမ့ၢ်နီၤ လၢအဝဲသ့ၣ်အိၣ်ကသးထီၣ်ဝဲဒၣ်ဖဲဖဲန့ၣ် အဃိန့ၣ်ဒီး ဘၣ်ဘၣ်လၢခဲခဲအံၤန့ၣ် တဝဲဒၣ်အမဲရကၤန့ၣ် ကဟဲက့ၤမၤကဒီးဝဲဒၣ် Project Freedom ဖဲမဟါကအုပတုာ်ဝဲဒၣ်မ့ၢ်ယၤဒ်သိးပတဲန့ၣ် ဒီးအိၣ်ခိးဝဲဒၣ်လၢတၢ်စံးဆၢဟဲလၢ Iran ဒီး 48 နၣ်ရံၣ်တလၢလံ Iran တဟဲဝဲဒၣ်ဘၣ် ဒီးတစဲလီၤမံၤဒံးဘၣ်အဃိသတးန့ၣ်ဒီး ဒ်သိးလၢအမဲရကၤတဲဝဲဒၣ်အသိး နတစဲဘၣ် နမ့ၢ်တစဲဘၣ်န့ၣ် နကဘၣ်ဒီးယၤအသီတဘျီဒီး ယကခးနၤဆူၣ်န့ၢ်ဒံးအလီၢ်န့ၣ်လီၤ. ဒီးဖဲဖဲအံၤန့ၣ် နကထံၣ်ဝဲဒၣ်လၢ တၢ်ကစီၣ်ပာ်ဖျါဝဲဒၣ်တနံၤညါအံၤ အမဲရကၤကဘီယူၤ F-16 နီၤ ခးဝဲဒၣ် Iran ကသိကဘီခံဘ့ၣ်, ခးဝဲဒၣ် Iran ကဘီသိခံဘ့ၣ် ဒီး Iran တခီပၤ ပာ်ဖျါဝဲဒၣ်လၢသးကဘီခံဘ့ၣ်လၢအဘၣ်ဒိဝဲဒၣ်ခဲခဲအံၤန့ၣ် ခီပညီ crew member မ့ၢ်နီၤ ပှၤနီၣ်ကဘီဖိ ပှၤအိၣ်လၢကဘီပူၤန့ၣ် ဘၣ်ဒိဝဲဒၣ်ဃုဂၤ ဒီးသံဝဲဒၣ်ဃုဂၤစ့ၢ်ကီးန့ၣ်လီၤ. ဒီးလၢကဘီပူၤန့ၣ် ပှၤအိၣ်ဝဲဒၣ်အဂၤ 20 ဘျဲၣ်မ့ၢ်နီၤ သနာ်က့ဒီးတဲဝဲဒၣ်လၢ အဘၣ်ဒိဝဲဒၣ် no no အဘၣ်ဒိဝဲဒၣ်ဃုဂၤ တမ့ၢ်အသံဘၣ် sorry အဘၣ်ဒိဝဲဒၣ်ဃုဂၤ ဒီးအလီၤမၢ်ဝဲဒၣ်ဃုဂၤန့ၣ်လီၤ. ဒီးအလီၤမၢ်ဟးဒုး sorry မ့ၢ်အလီၤမၢ်ဟးဒုး မ့ၢ်ပှၤစံၣ်ကၠီၤ မ့ၢ်အလီၤတဲာ်လၢပီၣ်လဲၣ်ပူၤ တသ့ၣ်ညါဘၣ်နီၤ တဲဝဲဒၣ်ကၠၢကၠၢန့ၣ် ဒီးအဝဲအံၤလၢအမဲရကၤခးဝဲဒၣ်ခံသီတသီဆဲးတဲာ်လၢပီၣ်လဲၣ် TDC Hormuz Strait လၢခးဝဲဒၣ်ကဘီ Iran တၢ်န့ၣ်လီၤ. ဘၣ်မနုၤလၢ Iran ကဘီန့ၣ် တဲဝဲဒၣ်ဂုာ်ကျဲးစၢး ဟးထီၣ်မ့ၢ်နီၤ ဒ်သိးပတဲန့ၣ် တၢ် gate အိၣ်ဝဲဒၣ်တကထၢလၢအကစၢ် gate Iran ခံကထၢလၢမ့ၢ်ဝဲဒၣ်အမဲရကၤတၢ် blockage နာ်က့ အဝဲသ့ၣ်အီၤဒုးန့ၣ် ပှၤတဲလၢဟဲတန့ၢ်ဘၣ်ဒီး ဂုာ်ကျဲးစၢးဟးထီၣ်ဝဲဒၣ် ဟဲဝဲဒၣ်လဲၤကိးသိးအဃိသတးန့ၣ်ဒီး အမဲရကၤတဲဝဲပဘၣ်ခးဝဲဒၣ်န့ၣ်လီၤ. အန့ၣ်တခါနီၤ ဒ်သိးပတဲ အမဲရကၤတတဲဝဲဒၣ်လၢ Iran ခးဆိ Iran တဲအမဲရကၤခးဆိသ့ၣ်ညါဘၣ် သနာ်က့ဒီးတၢ်လၢပသ့ၣ်ညါန့ၣ် အဝဲသ့ၣ်ခးလီၤအသးကဒီးခံသီတသီဆဲးတဲာ်လၢ Iran န့ၣ်လီၤ. ဒီးတနံၤညါ UAE နာ်က့ဘၣ်ကဒီးဝဲဒၣ်ဒီး Iran အမျိာ်ဒီးအ drone စ့ၢ်ကီးန့ၣ်လီၤ. တဲဝဲဒၣ်ကၠါန့ၣ် ဒီးဖဲဖဲအံၤန့ၣ် တၢ်ကစီၣ်လၢကီၢ်မုၢ်နုာ်တခါပာ်ဖျါဝဲဒၣ်နီၤ ဒ်သိးပတဲန့ၣ်နီၤ ခဲခဲအံၤန့ၣ် တၢ်ကစီၣ်စ့ၢ်ကီးန့ၣ်နီၤ တဲတဂၤတမံၤ တဲတဂၤတမံၤ ဘၣ်မနုၤဃိလၢခဲခဲန့ၣ် ပှၤဒုးတၢ်န့ၣ် ပှၤတဒုးထဲ drone ဒုးထဲမျိာ်ဒုးထဲလၢ ခးလိာ်သးတခါလီၤမး လၢတၢ်ကစီၣ်အပူၤနာ်က့န့ၣ် ဒုးလိာ်သး ဒုးလိာ်သးတၢ်ကစီၣ်စ့ၢ်န့ၣ် အဝဲသ့ၣ်ဖျ့ဝဲဒၣ် media news media warfare မ့ၢ်နီၤ အဃိန့ၣ် နတဲမ့ၢ်ဂ့ၤတဂၤန့ၣ် နအီလီၤ နတဲမ့ၢ်တဂၤ ပှၤမ့ၢ်နာ်နၤတဝံၤလီၤ. ကန့ၣ်မျိုးန့ၣ် မ့ၢ်နာ်လီၤထံဖိကီၢ်ဖိနာ်က့န့ၣ် အဝဲသ့ၣ်သးဒ့ဒီမ့ၢ်နီၤ. ဒီးတဲဝဲဒၣ်ဆဲးဆဲးအံၤနီၤ ဘၣ်မနုၤလၢတၢ်တဲသ့ၣ်တဖၣ်န့ၣ် အဖီခိၣ်န့ၣ် မ့ၢ်တဲအၢလိာ်သးတကပၤဒီးတကပၤ ပှၤလၢအနာ်သ့ၣ်တဖၣ်န့ၣ်ဒီး ဒ်သိးပတဲန့ၣ် အဝဲဒိးသန့ၤက့ၤသးလၢ supporter ပှၤလၢအ support ဝဲဒၣ်သ့ၣ်တဖၣ်န့ၣ်လီၤ. ဒီးအဝဲအံၤဟီဒုန့ၣ်မ့ၢ်တၢ်လၢအ normal လီၤ ပမ့ၢ်ကွၢ်က့ၤန့ၣ် တၢ်ကစီၣ်လၢကီၢ်မုၢ်နုာ်တဲဝဲဒၣ်လၢ ခဲခဲအံၤန့ၣ်နီၤ satellite ဒိလီၤဝဲဒၣ် ဖဲဖဲအံၤနကထံၣ်ဝဲဒၣ်နီၤ satellite ဒိလီၤဝဲဒၣ် နကထံၣ်ဝဲဒၣ်တၢ်သူသူတပဲန့ၣ် ဒီးအဝဲရၤလီၤသးလၢတၢ်ကပီၤတၢ်ကပၤဝးဝးန့ၣ် အဲၣ်ဒိးတဲဝဲဒၣ်ကဲအံၤနီၤ တၢ်သူသူတပဲန့ၣ်နီၤ တလၢ်လီၤသး သုကထံၣ်ဝဲဒၣ်ဖဲတၢ်ဂီၤပူၤ တၢ်သူမ့ၢ်ဘၣ်တၢ်ဃၣ်ဃၣ် တဲဝဲဒၣ်ကဲအံၤ တဲဝဲဒၣ်ခဲအံၤန့ၣ် တဲဝဲဒၣ် Iran န့ၣ် မၤကမၣ်ဝဲဒၣ်တၢ်သိၣ်တၢ်သီတခါ တဲဝဲဒၣ်လၢ Iran န့ၣ် ခဲက့ၤဘၣ်လီၤဆီဒၣ်တၢ်ကိးခါမး ပကွၢ်ကိးခဲတဖျၢၣ်န့ၣ် အကဲကိးခါလၢအကဲဝဲဒၣ် Iran ပာ်ကိးဃာ်ဝဲဒၣ်သိလၢအဝဲသ့ၣ်တီထီၣ်တီလီၤတီဆါဝဲဒၣ်မ့ၢ်နီၤ ဒ်သိးပတဲန့ၣ် ဒီးတဲဝဲဒၣ်လၢအဝဲန့ၣ်သိဒၢဖးဒိၣ်တဖျၢၣ်ဖျၢၣ်ဖျၢၣ်ဒီးလၢအပူၤကွံာ်ဘၣ်တၢ်ခးလၢအမဲရကၤတဘျုးဘျီ ဒ်သိးလၢပကနၣ်တ့ၢ်ဝဲဒၣ်တၢ်ကစီၣ်လၢအပူၤကွံာ်အသိး ဒီးတဲဝဲဒၣ်လၢခဲခဲအံၤန့ၣ် ဒီး Iran န့ၣ် အတၢ်ပာ်ဝဲဒၣ်သိအလီၢ်တတြီလၢၤဘၣ် ဒ်သိးပတဲန့ၣ် တၢ်လၢသိဝဲဒၣ်အဝဲသ့ၣ်ခူၣ်ခူၣ်ခူၣ်ထုးထီၣ်ထုးထီၣ်ဒီးကဘၣ်ဆှၢကိၢ်ကွ့ၢ်မ့ၢ်နီၤ မ့ၢ်တဆှၢကိၢ်ကွ့ၢ်ဘၣ်ဒီးဆှၢဝဲကျဲတဖျိဘၣ်ဖီခိၣ်န့ၣ် အတၢ်ကတးထီၣ် အတၢ်ကတးထီၣ်ဒီးပာ်ဟးပာ်ဝဲတၢ်လီၢ်ဒီးမ့ၢ်တအိၣ်လၢၤဘၣ်န့ၣ် ဖဲဖဲအံၤန့ၣ် တဲဝဲဒၣ်လၢခီဖျိသးလၢပာ်ဝဲဒၣ်သိလီၢ်တအိၣ်လၢၤဘၣ်အဃိသတးန့ၣ်နီၤ လူလီၤဝဲဒၣ်သိလၢပီၣ်လဲၣ်ပူၤ လူလီၤဝဲဒၣ်သိလၢပီၣ်လဲၣ်ပူၤန့ၣ်လီၤ. ဒီးမ့ၢ်လူလီၤဘၣ်ဖုးသိလၢပီၣ်လဲၣ်ပူၤန့ၣ် မၤကမၣ်ဝဲဒၣ် အဝဲဒၣ် international law ပီၣ်လဲၣ်ပီၣ်တီၤတၢ်သိၣ်တၢ်သီဘၣ်မနုၤဃိလဲၣ် သိန့ၣ်နအိၣ် နကဟးလူလီၤက့န့ၣ်တဂ့ၤဘၣ်နီၤ ဘၣ်ဒိဝဲဒၣ် ပှၤအိၣ်လၢတၢ်ခိတၢ်ဃၢၤဒ့ၣ်ဖိညၣ်ဖိတၢ်မနုၤတၢ်မတၤမ့ၢ်နီၤ ဘၣ်ဒိဝဲဒၣ် environment သ့ၣ်တဖၣ်န့ၣ် အဃိန့ၣ် အဝဲတမ့ၢ်တၢ်လၢအဘၣ်ဘၣ်ဒီးတဲဝဲဒၣ်ကဲန့ၣ် ခီဖျိခဲကဲသုထံၣ်ဧါ တဲဝဲဒၣ်အမဲရကၤ Iran န့ၣ် မၤဝဲဒၣ်တဘၣ်နီတမံၤလၢၤဘၣ် ခဲအံၤန့ၣ် အသိနာ်က့န့ၣ် ဆါဝဲတန့ၢ်လၢၤဘၣ် ဟးထီၣ်တသ့ဘၣ် ပာ်ဝဲတၢ်လီၢ်တအိၣ်လၢၤဘၣ် ဒီးဘၣ်လူလီၤဝဲဒၣ်လၢပီၣ်လဲၣ်ပူၤန့ၣ်လီၤ. ဒီးတလၢ်လီၤသးလၢကိးခါအကပိာ်ကပၤဖဲန့ၣ်န့ၣ် တဲဝဲဒၣ်အိၣ်ဝဲဒၣ်လၢအကံလိ ခီပညီတကံလိဘျဲၣ်ဘျဲၣ်ညါမ့ၢ်နီၤ ကၠီၤစူၤယံၤန့ၣ် ခီပညီသိလၢတလၢ်လီၤသးလၢပီၣ်လဲၣ်ပူၤထီၣ်ဖီမ့ၢ်နီၤ တဲဝဲဒၣ်ကကန့ၣ် ဒီးဖဲဖဲန့ၣ် Iran တဲဝဲဒၣ်လၢ Iran တဲဝဲဒၣ်လၢ ခီပညီတမ့ၢ်ဘၣ်နီၤ တဲဝဲဒၣ်လၢတၢ်ကစီၣ်လၢကီၢ်မုၢ်နုာ်န့ၣ် တဲဝဲဒၣ် တဲအၢတဲသီပှၤကဲန့ၣ် ပတလူလီၤဝဲဒၣ်သိ ပတလူလီၤတၢ်နီတမံၤမံၤဘၣ် အဲၣ်ဒိးတဲဝဲဒၣ်ကဲန့ၣ် ဘၣ်ဆၣ်သနာ်က့ဒီး ဒ်သိးလၢတၢ်ကစီၣ်တဲဝဲဒၣ်အသိးန့ၣ် satellite နီၤ လၢမူကပိာ်လိၤဒိလီၤဝဲဒၣ် ထံၣ်ဝဲဒၣ်လၢတၢ်သိသ့ၣ်တဖၣ်န့ၣ် တလၢ်လီၤသးဒီး ပြၢဝဲဒၣ်လၢပီၣ်လဲၣ်ပူၤန့ၣ်လီၤ အဝဲသ့ၣ်ညါလၢၤဘၣ်နီၤ တၢ်ကစီၣ်တဲဝဲဒၣ်ဒ်န့ၣ် ကဲ ဖဲအံၤန့ၣ် ယကတဲဝဲဒၣ်တၢ်တခါလၢအလီၤစ့ၣ်ဝံၤစါဖဲအံၤနီၤ လါမ့ၤ 9 သီ သုကထံၣ်ဝဲဒၣ်တၢ်ကစီၣ်လီၤဖဲအဖျါဆံးနီၤ ဘၣ်သ့ၣ်သုကွၢ်ဖျါဆံး ယကတဲ ပကတဲန့ၣ်လီၤသးမ့ၢ်နီၤ ပှၤလၢအကွၢ်မ့ၢ်ဖျါတဘျီဒီးသုဖးမ့ၢ်နီၤ ခဲန့ၣ် အမဲရကၤန့ၣ် Treasury န့ၣ် sanction ဝဲဒၣ်တရူးနီၤ မ့ၢ်တဲလၢအမဲရကၤန့ၣ်တရူးန့ၣ် လီၤစ့ၣ်ဝံၤစါဒိယဘၣ်မ့ၢ်လၢပှၤခံဂၤနီၢ်ဒိၣ်ခံဂၤလၢာ်လီၤနီၤ တၢ်ကစီၣ်တဘျုးခါတဲဝဲဒၣ်နီၤ Bloomberg မ့ၢ်ဂ့ၤနီၤ တဲဝဲဒၣ်နီၤ တၢ်ကစီၣ်ဟဲဝဲဒၣ်လၢ Bloomberg တဲဝဲဒၣ်လၢ ခဲခဲန့ၣ် အမဲရကၤပဒိၣ်နီၤ အမဲရကၤ Treasury အမဲရကၤန့ၣ် sanction ဝဲဒၣ်အကိးဝဲဒၣ်လၢ secondary sanction နီၤ စံးဒၣ်န့ၣ် sanction against ဝဲဒၣ် three Chinese satellite imagery companies နီၤ အမဲရကၤပဒိၣ် sanction စံၣ်ညီၣ်ဝဲဒၣ်တရူး company သၢဖျၢၣ် လၢအကဲဝဲဒၣ် satellite imagery အကဲဝဲဒၣ် satellite န့ၣ် ပတဲလၢ ဂြိုၤဒူၣ်ဧါ လၢအအိၣ်လၢမူကပိာ်လိၤအဒိလီၤဝဲဒၣ် တၢ်ဂီၤသ့ၣ်တဖၣ် ဟံးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်မ့ၢ်နီၤ သၢခါ တဲဝဲဒၣ်ကန့ၣ် ဘၣ်မနုၤအဃိလဲၣ် ကဲ here is the question ဘၣ်မနုၤအဃိလဲၣ် ကဲ ခဲခဲအံၤန့ၣ် တမူသကိးသ့ၣ်နီၤ 9 သီလံဒီးအသီ 10 ဘျဲၣ်ဘျဲၣ်ဖဲန့ၣ် Donald Trump န့ၣ် ကလဲၤလီၤထံၣ်လိာ်အသးဒီးတရူးန့ၣ်လီၤ. ဘၣ်မနုၤအဃိလၢအဘၣ်မၤဝဲဒၣ်ဒ်အံၤလဲၣ် အဝဲကလဲၤထံၣ်လိာ်အသးဒီးတရူး ဒီးကလဲၤထံၣ်လိာ်သးဒီး Xi Jinping ဒီးကဘၣ်တဲတၢ်ဂ့ၢ်တၢ်ကျိၤလၢအရ့ဒိၣ် ဒီးကဘၣ်တီၢ်ကဆှၣ်လီၤဝဲဒၣ် တီၢ်ကပုာ်လီၤဝဲဒၣ်တၢ်ဖ့ၣ်ဆၢနာ်က့တမ့ၢ်ဘၣ် အဝဲမၤဖ့ၣ်ဆၢဝဲဒၣ်ဒ်အံၤန့ၣ် တၢ်လၢအလီၤစ့ၣ်ဝံၤစါန့ၣ် အဝဲဒၣ်အမဲရကၤန့ၣ် အဲၣ်ဒိးဖီၣ်ဃံးဝဲဒၣ်တရူး ဒီးတချုးလၢအလဲၤတဲတၢ်ဒံးဘၣ်န့ၣ် ခီပညီ မ့ၢ်တဲန့ၣ် မၤဆိပှၤစၢၤ တီၢ်ကပုာ်တမ့ၢ်ဘၣ် ဘၣ်တီၢ်ဆိၣ်ထီၣ်ဝဲဒၣ် တမ့ၢ်လၢမၤလီၤကပုာ်ဆိဘၣ် ဘၣ်မၤဆိၣ်ထီၣ်ဝဲဒၣ် ဘၣ်မၤဆိၣ်ထီၣ်ဝဲဒၣ် ဒ်သိးလၢခီပညီအဖဲတဘ့ၣ်လၢအဂီၢ် ကလဲၤဝဲဒၣ်ဒီး ခီပညီ လဲၤဝဲဒၣ်ဒီး ကတိၤတၢ်ဒီး ဒ်သိးလၢအိၣ်တၢ်လီၢ်ခံန့ၣ် သ့ၣ်ညါထွဲဝဲဒၣ်တရူးတၢ်ဖံးတၢ်မၤ ဒ်သိးလၢ ခီပညီအကသၣ်န့ၢ်ဝဲဒၣ်တရူးမ့ၢ်နီၤ သ့ၣ်ညါထွဲဝဲဒၣ်တရူးတၢ်ခူသူၣ် ကဲတရူးအတၢ်ခူသူၣ်န့ၣ် မ့ၢ်တၢ်မနုၤလဲၣ် ယကသုးကဒါက့ၤဝဲဒၣ်တၢ်ဂီၤတဘ့ၣ်စဲးဖိနီၤ နကထံၣ်ဝဲဒၣ်ဖဲအံၤနီၤ company သၢဖျၢၣ်နီၤ တဲဝဲဒၣ် ကိးဝဲဒၣ်အမံၤလၢ ဒ်လဲၣ် Mitrophy Technology ဒီးအဝဲတဖျၢၣ်န့ၣ် ကိးဝဲဒၣ်လၢ ဘၣ်တၢ်သ့ၣ်ညါအီၤဒ်သိးလၢ Minza Vision, The Earth Eyes and The Earth Eyes and ကိးဝဲဒၣ်လၢ Qinggui Satellite Technology Co. တဲဝဲဒၣ်လၢသၢဖျၢၣ်နီၤ ဖဲဖဲန့ၣ် ပကတဲန့ၢ်လိာ်သး တၢ်တဖျၢၣ်တၢ်ခံဖျၢၣ်အံၤ ဒီးဖဲန့ၣ် US Secretary Marco Rubio တဲဝဲဒၣ်လၢမုၢ်ယဲၢ်နံၤဖဲမဟါကအုတနံၤန့ၣ်လီၤ. Three firms provided satellite imagery and data collection survey at details US military activity during the Operation Epic Fury အဲၣ်ဒိးတဲဝဲဒၣ်လၢခီဖျိသးလၢ company သၢဖျၢၣ်အံၤနီၤ ဒ်သိးပတဲန့ၣ် မ့ၢ်အကိးဝဲဒၣ်လၢ Minzavision မ့ၢ်ဂ့ၤ The Earth Eyes နီၤ ဒီး အကမ့ၢ်မ့ၢ်န့ၣ် အကိးဝဲဒၣ် The Minzavision, The Earth Eye and Shine Guide နီၤ တၢ်သၢဖျၢၣ်အံၤမ့ၢ်ဝဲဒၣ် ယူၤဒိၣ်လၢအအိၣ်လၢတၢ်ကဖီခိၣ် အဝဲဒိလီၤဝဲဒၣ်တၢ်ဂီၤတၢ်ဖီၣ်ဒီး ဆှၢန့ၢ်ဝဲဒၣ် Iran အတၢ်ဂ့ၢ်တၢ်ကျိၤဒီး Iran ခးဝဲဒၣ်အီၤဖဲလၢ Epic Fury ဖဲအဝဲမၤဝဲတၢ်ဒုးတဝီညါအံၤ စးထီၣ်အသးဖဲ 28 သီ တကတီၢ်ဃီတုၤဃီၤဝဲခဲခဲအံၤန့ၣ် အသ့ၣ်ညါဝဲဒၣ်လီၤတံၢ်လီၤဆဲးန့ၣ်အဃိဒီး စံၣ်ညီၣ်ဝဲဒၣ် sanction ဝဲဒၣ်တရူးအ company သၢဖျၢၣ်အံၤန့ၣ်လီၤ. ဒီးဖဲဖဲအံၤန့ၣ် တရူးတဲဝဲ တရူးလဲၣ် sorry အမဲရကၤတဲဝဲဒၣ်လၢယသ့ၣ်ညါ ဒီးတဲဝဲဒၣ်လၢ provide ဝဲဒၣ်နီၤ ဟ့ၣ်ထီၣ်ဝဲဒၣ်ဒီး အ detail လၢ image လၢဘၣ်တၢ်ဒိအီၤန့ၣ် ပှဲၤနၣ်ရံၣ်ပှဲၤစဲးကး အမနုၤအလဲၣ်အထီၣ် ဆၢကတီၢ်ဖဲလဲၣ်တၢ်လီၢ်ဖဲလဲၣ်န့ၣ် အိၣ်ဝဲဒၣ်ခဲလၢာ်ခဲဆ့လီၤ. အမဲရကၤတဲဝဲယသ့ၣ်ညါ ယသ့ၣ်ညါလၢတရူးန့ၣ် မၤတၢ်ဒ်အံၤ ဒ်သိးပတဲန့ၣ် တၢ်တရူးမ့ၢ်န့ၣ် နတဲအီၤတနၢၤညီညီဘၣ် ဒီးန proof အီၤလၢတၢ်အုၣ်ကီၤလၢ evidence လံတက့န့ၣ် အညံတၢ်ဒ်လီၤ. အဃိသတးန့ၣ်ဒီး အမဲရကၤတဲဝဲဒၣ်လၢ ယသ့ၣ်ညါလီၤတံၢ်လီၤဆဲး ယအိၣ်ဒီး detail လီၤတံၢ်လီၤဆဲး အဃိသတးန့ၣ်ဒီး company သၢဖျၢၣ်အံၤန့ၣ် ဘၣ်တၢ် sanction အီၤ direct န့ၣ်လီၤ. ပျဲလၢၤဘၣ် ပျဲလၢၤဘၣ် ခီဖျိသးလၢ အဝဲသုဟ့ၣ်ခူသူၣ်ဝဲဒၣ် ဘၣ်မနုၤလဲၣ် တၢ်တခါအံၤကဲဝဲဒၣ် အဘၣ်ဃးဝဲဒၣ်လၢ private အဘၣ်ဃးလၢသထ့ company သ့ၣ် ဒီး ပကတဲတမံၤလၢ စီးပွားရေး နီၤ လၢန့ၣ်တဒူၣ်အီၤလၢကန့ၢ်ဘၣ်စ့အဂီၢ်န့ၣ်ဒီး အကဲဆါန့ၢ်ဝဲဒၣ်အဝဲ Iran နီၤ ဒီး Iran နုာ်လီၤဝဲဒၣ် software နုာ်လီၤဝဲဒၣ် code န့ၣ် နကစၢ်နုာ်လီၤကွၢ်န့ၢ်လီၤမး ကနမျိုးန့ၣ် နီၤ ဒ်သိးပတဲန့ၣ် တၢ်လၢပှၤဃုစ့မ့ၢ်ဒီး ပှၤဃုစ့အမျိုးမျိုး ပှၤလၢဃုစ့ဘၣ်ဒီး ဃုတုၤလၢမုၢ်ပူၤလၢပူၤ ဃုတုၤလၢမုၢ်ကပိာ်လိၤန့ၣ် ဃုဘၣ်ခဲလၢာ်လီၤ. အဝဲသ့ၣ်ဆါဝံၤလီၤန့ၣ်ဝံၤလီၤ. ဒီးပှၤမ့ၢ်န့ၢ်ဝဲဒၣ်တၢ်ဂ့ၢ်တၢ်ကျိၤဒီး ပှၤကစၢ်ဃုလီၤ အိၣ်ဒံးက့န့ၣ်တမျိုးဒံးနီၤ တမၤသးဒ်သိးလၢအဝဲ ပာ်ဝဲဒၣ်လၢတၢ်ဘံၣ်တၢ်ဘၢလၢပဒိၣ်သ့ၣ်တဖၣ်န့ၣ်ဘၣ်. တၢ်လၢပဒိၣ်န့ၣ် မ့ၢ်ဘၣ်ဃးလၢပဒိၣ်အီၤဒ်န့ၣ် ကဲဝဲဒၣ်လၢ မ့ၢ်ဟ့ၣ်လီၤလၢသိၣ်မှံၤဒီးဟ့ၣ်လီၤသိၣ်မှံၤလီၤနီၤ တမ့ၢ်လၢဟးဆါဒီးပှၤသူမုၢ်ကၢ်န့ၣ်ဘၣ်. အအံၤနာ်က့ ပမ့ၢ်က့ၤကွၢ်န့ၣ် တရူးဒီး Iran နာ်က့ အဒီသိၣ်ဒီမှံၤလီၤ. ဒီးအဝဲဟ့ၣ်လီၤဝဲဒၣ် satellite တၢ်ခူသူၣ်သ့ၣ်လၢ အဝဲဒၣ် Iran န့ၣ် အကစၢ်နုာ်လီၤကွၢ်ဒၣ်ဝဲ ကွၢ်ဝဲဒၣ် target သ့ၣ် GPS သ့ၣ် ဘၣ်လၢကၠီၣ်လီၤလၢအမဲရကၤ နဆိကမိၣ်ကွၢ်မး အမဲရကၤ အသုးတၢ်လီၢ် military base ဘၣ်ဝဲဒၣ်222 တီၤလၢ Epic Fury တၢ်ဒုးတဘျီလၢ Iran ခးအီၤန့ၣ် အဃိန့ၣ် အမဲရကၤတဲဝဲဒၣ်လၢနထဲဒၣ် Iran န့ၣ် အခးပှၤတဘၣ်တဘၢဘၢဘၣ်ယဲနီၤ ဒီးအဝဲနာ်က့န့ၣ် အတသ့ၣ်ညါဝဲဘၣ်ယဲ အကခးညီပှၤဘၣ်ညီညါ ဖးခၢၣ်ဒၢဖးခၢၣ်ဒၢဘၣ်ဒိဘၣ်ထံးညါက့န့ၣ် တသ့ဘၣ်. စ့ၢ်ကီးတၢ်လီၢ်ခံမ့ၢ်တအိၣ်ဘၣ်န့ၣ် ထဲ Iran န့ၣ် တန့ၢ်ဘၣ် အမဲရကၤန့ၣ်သ့ၣ်ညါဝဲ. အဃိန့ၣ်လၢလီၢ်ခံဒီးသ့ၣ်ညါဝဲဒၣ်လၢမ့ၢ်ဒၣ်လၢတရူးအ company သၢဖျၢၣ်အံၤ ဒီးတမ့ၢ်လၢတဲကြီဘၣ် တဲဝဲဒၣ်အိၣ်ဝဲဒၣ်ဒီးတၢ်အုၣ်ကီၤသးဒီးတ့ၢ်လီၤဆဲးဒီးမၤန့ၢ်ဝဲဒၣ် လၢကၠီအဃိသတးန့ၣ်ဒီး sanction ဝဲဒၣ်ဘူၣ်န့ၣ်လီၤ. အဃိသတးန့ၣ် Iran လၢအခးဝဲဒၣ်အမဲရကၤနီၤ ခဲခဲအံၤခးဒံးတၢ်လၢ IRGC ခးလီၤဒံးအသးလၢကဘီလၢပီၣ်လဲၣ် လၢပကိးဝဲဒၣ် Hormuz ထံဒ့စံးခါန့ၣ်နာ်က့န့ၣ် Iran န့ၣ် သူဝဲဒၣ်အကဘီဖိလၢအစံၣ်ချ့ချ့ ပကိးဝဲဒၣ် Mosquito fleet တရၢန့ၣ်နီၤ မနုၤမတၤန့ၣ် ဒီးခးဝဲဒၣ်တၢ်ဘၣ်နီၤ ပမ့ၢ်တဲလၢခးလီၤစုၣ်ညါဝဲဒၣ်တမ့ၢ်ဘၣ်နီၤ ခးအမဲရကၤကဘီလီၤစုၣ်ဒုတန့ၢ်ဘၣ် ဒ်သိးဒီးခးပၠီၤကၢ်ဒၣ်ခးမနုၤနၤခးတၢ်လၢ military base သ့ၣ်တဖၣ်န့ၣ် ခီဖျိသးလၢ company သၢဖျၢၣ်အံၤန့ၣ် မၤစၢၤအီၤလၢ target န့ၣ်မ့ၢ်နီၤ အဃိသတးန့ၣ် change ဝဲဒၣ် degree ဝဲန့ၣ် ဘၣ်ဝဲဒၣ် degree ဝဲန့ၣ်လီၤ. ဒီးအမ့ၢ်က့ ဘၣ်မနုၤဃိလၢ Iran န့ၣ် အတမ့ၢ်လၢအကအိၣ်ဝဲဒၣ်ဒီး အမျိာ်လၢအပတီၢ်န့ၣ်ထီတုၤဒၣ်လဲာ်ဒ်သိးလၢ အလူၤဝဲဒၣ် target ဘၣ်ပတီၢ်ထဲန့ၣ်ညါန့ၣ် high tech ပတီၢ်ထဲန့ၣ်ညါတအိၣ်ဘၣ်. သနာ်က့ဒီးအဝဲဖဲလၢအမျိာ်ပတီၢ်အ drone ပတီၢ်န့ၣ် အမ့ၢ်န့ၢ်ဘၣ်ဝဲဒၣ်စ့ၢ်ကီးလၢပှၤ show န့ၢ်အီၤ GPS န့ၣ်ဒီး အခးဝဲဒၣ်အတၢ်ဘၣ်လီၤ. ကန့ၣ်မျိုးန့ၣ်နီၤ အဝဲအံၤတခါလၢပထံၣ်ဘၣ်ဝဲဒၣ်လၢတၢ်ကစီၣ်ပာ်ဖျါဝဲဒၣ်တနံၤညါအံၤ sanction ဟဲထီၣ်ကဒီးဝဲဒၣ်အသီတခါလၢတရူးအဖီခိၣ် ဒီးပကကွၢ်ခဲကအု လၢ Donald Trump မ့ၢ်လဲၤတုၤလၢတရူးကီၢ် ကထံၣ်လိာ်သးဒီး Xi Jinping န့ၣ် ကတဲဝဲဒၣ်တၢ်ဂ့ၢ်တၢ်ကျိၤ ဒီဒူၣ်ဒီထၢနီၤ အနီၢ်ကီၢ်န့ၣ် Xi Jinping န့ၣ် Xi Jinping ဒီး Trump ကတိၤကီၢ်လိာ်သးန့ၣ် အနီၢ်ကီၢ်န့ၣ် အဝဲသ့ၣ်အတၢ်ပညိၣ်တမ့ၢ်လၢကတဲ Iran အတၢ်ဂ့ၢ်ဘၣ်. အဝဲသ့ၣ်တဲဝဲကတဲအကစၢ်တၢ်ဂ့ၢ်တၢ်ကျိၤ အကစၢ်ပနံာ်တၢ်ကၤ အကစၢ်မုၢ်ကျိၤဝဲၤကွာ် အကစၢ်တၢ်ဘံၣ်တၢ်ဘၢ တၢ်ရ့လိာ်မုာ်လိာ်တၢ်သ့ၣ်တဖၣ်န့ၣ်လီၤ. အကတဲတၢ်ကျါန့ၣ် ဘၣ်ဆၣ်န့ၣ် ခဲကဲခီဖျိသးလၢတၢ်ဒုးလၢ Iran အဃိန့ၣ်ဒီး မ့ၢ် Iran တၢ်ဂ့ၢ်န့ၣ် ဂ့ၢ်တပူၤဝဲဒၣ်လီၤ ဒ်လၢကဘၣ်တဲဒၣ်ဟီဝဲ မ့ၢ်လဲၣ်တရူးန့ၣ် အိၣ်လၢတၢ်လီၢ်ခံန့ၣ် ဂဲၤလိာ်ဝဲသပှၢ်လၢ တၢ်ဒုးခါအံၤကဝံၤစ့ၢ်ကီးဝဲဒၣ်လၢအဆိအချ့ဒီး အဝဲန့ၣ်က့န့ၣ် ဘၣ်ဒိစံးဘှါယ့ တမ့ၢ်ထဲဘၣ်ဒိထဲတရူးဝဲ ဟီၣ်ခိၣ်ချၢဒီတဖျၢၣ်ကဲကဲဘၣ်ဒိဝဲဒၣ်န့ၣ်လီၤ. လီၤဆီဒၣ်လၢပှၤလၢအသူဝဲဒၣ်ထံကျဲမ့ၢ်နီၤ အဃိန့ၣ်န့ၣ် လၢယူရိၤထံကီၢ်နာ်က့န့ၣ် ဘၣ်ဒိဝဲဒၣ် ထီထီလီၤလီၤတသ့လၢၤဘၣ် လဲၤတၢ်ဆါတၢ်တညီတဘှါလၢၤဘၣ်. ဒီးအမဲရကၤတဲဝဲဒၣ်လၢ Iran န့ၣ် ကဘၣ်အိးထီၣ်က့ၤဝဲဒၣ် Hormuz Strait ဒီးတၢ်တခါန့ၣ် ဒ်သိးပတဲန့ၣ် Iran န့ၣ်န့ၣ် အိးထီၣ်ကျၢၢ်လီၤဝဲဒၣ်တထံၣ်လီၢ်လီၢ်လီၤ Hormuz Strait န့ၣ် အတဒ်သိးက့ၤဝဲဒၣ်လၢညါတသ့လၢၤဘၣ်. အဃိန့ၣ် ကဲထံကီၢ်လၢအဂၤဂၤကဟဲဝဲဒၣ်ဒ်သိးပတဲမ့ၢ် Germany, France, Italy ပာ်ဖှိၣ်သးကီၢ်ဘ့ၣ်လွံၢ်ကံလၢကဟဲဆီၣ်သနံးဝဲဒၣ်လၢ Iran န့ၣ် ကဘၣ်က့ၤအိးထီၣ်က့ၤဝဲဒၣ် Hormuz Strait ဒ်သိးလၢညါအလီၢ်လီၢ်အသိး ဒ်သိးလၢတၢ်တမၤသးက့နီတဘျီဘၣ်အသိး တၢ်ခဲလၢာ်ကက့ၤဘၣ်လၢ normal ဘၣ်လီၢ်ဘၣ်စးအဂီၢ်န့ၣ် ဂုာ်ကျဲးစၢးဝဲဒၣ်စ့ၢ်ကီး သနာ်က့ Iran အီၤဒ်န့ၣ် လၢအဂီၢ်န့ၣ် ဖဲန့ၣ် အိၣ်က့ၤတၢ်တဘ့ၣ်လီၤ. လၢအဂၤန့ၣ် အတအိၣ်လၢၤဘၣ် ခီမ့ၢ်လၢမၤဃံးမၤကီမၤခဲသး ဖဲထံဒ့စ့တလိၣ်အံၤန့ၣ်လီၤ တဲဝဲဒၣ်ကဲန့ၣ် အဃိန့ၣ် သမူသကိးသ့ၣ် ပအိၣ်ခိးကနၣ်ထွဲဒီးတထံၣ်ဒီး တနံၤဒီးတနံၤမၤဝဲဒၣ်ကဲအံၤ ဒီးမ့ၢ်ကလဲၤတုၤဝဲဒၣ်လၢအခါဖဲလဲၣ်န့ၣ် ပက keep update န့ၣ်လီၤသးဒီး ပက update သးတနံၤဘၣ်တနံၤလၢအတၢ်ကစီၣ်သ့ၣ်တဖၣ်တၢ်ပိာ်ထွဲန့ၣ်လီၤ. တၢ်ဘျုးလီၤကိးဂၤဒဲး.